Hello, hello ဂ့ၤကိးဂၤဒဲး, တနံၤညါအံၤန့ၣ် လါ November 27 သီ 2020 ဒီးခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ်နီၤ တၢ်ကစီၣ်လၢကဟ့ၣ်ခီဟ့ၣ်နီၤန့ၣ် ဘၣ်ဃးဝဲဒၣ်လၢ တရူးကီၢ်အ technology န့ၣ်နီၤ လဲၤထီၣ်လဲၤထီၣ်ဆံးအါလဲၣ် ဖးန့ၣ် ကကဲထီၣ်ဝဲဒၣ်ထံကီၢ်လၢအရ့ဒိၣ်ဝဲဒၣ်လၢခါဆူညါနီၤ လၢ technology တၢ်လဲၤထီၣ်လဲၤထီတပၤနီၤ. ဒီး ပကကွၢ်စးဝါနီၤ အဝဲန့ၣ် အဝဲန့ၣ် technology န့ၣ်နီၤ ပကိးညီနုၢ်လၢ TCH ပကိးညီနုၢ်လၢအဝဲန့ၣ် ကလၤဝါကျိာ်လီၤမ့ၢ်နီၤ လၢပှၤကညီကျိာ်န့ၣ် အဝဲန့ၣ် သုကကိးဝဲဒၣ် technology ဒ်လဲၣ်. ယမ့ၢ် Google န့ၣ်မ့ၢ်နီၤ အဝဲကွဲးဝဲဒၣ်လၢ စဲးဖီကဟၣ်ပီညါမ့ၢ်နီၤ, စဲအ့ၣ်တၢ်သ့ၣ်ညါလၢအဘၣ်တၢ်စူးကါအီၤလၢစဲးဖီကဟၣ်တၢ်မၤနီၤ, အဒိတၢ်တ့စဲးဖီကဟၣ်က့ၢ်ဂီၤ စဲးဖီကဟၣ်မ့တမ့ၢ်အပီလီလီၤ. နာ်က့ technology န့ၣ်နီၤ အဝဲအါဒိၣ်န့ၢ်ဒံးဝဲဒၣ်စဲးဖီကဟၣ်ဒံးနီၤ, တမ့ၢ်ထဲဝဲဒၣ်လၢစဲးဖီကဟၣ်ဘၣ်နီၤ. ဒ်သိးအဝဲန့ၣ် လၢအပူၤကွံာ်န့ၣ် technology န့ၣ် အါတက့ၢ်ဘၣ်ထွဲဒၣ်ဒီးစဲးဖီကဟၣ်နီၤ, ပှၤတ့သိလ့ၣ်ဧါနီၤ, ပှၤတ့အဝဲန့ၣ်ကဘီယူၤဧါ, ပှၤတ့ကဘီဧါနီၤ, သ့ၣ်မတၤသ့ၣ်. ဘၣ်ဆၣ်ဒီးခဲအံၤန့ၣ် technology န့ၣ် အလဲၢ်ဒိၣ်န့ၢ်ဒံး အတကွီၢ်န့ၣ်လဲၢ်နီၤ, ဒ်သိးပသူဝဲဒၣ် social media နီၤ, ပသူ Facebook ပသူဝဲဒၣ် YouTube နီၤ, ပသူဝဲဒၣ် Google နီၤ, ဒီးပသူဝဲဒၣ် ပတဲတၢ်လဲၣ် phone သ့ၣ်မ့ၢ်ဂ့ၤနီၤ, ဒီးပသူဝဲဒၣ် tablet, iPad, iPhone ဧါ Samsung တၢ်ဒ်န့ၣ်နီၤ technology လဲၣ်လဲၣ်မ့ၢ်နီၤ. အဃိသတးန့ၣ် technology အခီပညီန့ၣ် ဆီတလဲသးနီၤ, technology န့ၣ် တမ့ၢ်ထဲလီၤလၢတၢ်ဘၣ်ထွဲဝဲဒၣ်ဒီး စဲးဖီကဟၣ်လၢၤဘၣ်မ့ၢ်နီၤ. အဃိသတးန့ၣ် ပကကိးဝဲဒၣ်မံၤလၢပှၤကညီကျိာ်န့ၣ်ကီနီၤ, အဃိသတးန့ၣ် ပကကိးဝဲဒၣ်လၢ technology လီၤ. အဃိသတးန့ၣ်မ့ၢ်နီၤ သ့ၣ်ညါပမ့ၢ်တဲ technology န့ၣ် ကဲမနုၤလဲၣ်နီၤ. ဒီးခဲခဲအံၤန့ၣ်နီၤ နမ့ၢ်ကွၢ်ဒၣ်တဲဒၣ်တရူးကီၢ်န့ၣ်မ့ၢ်နီၤ အမ့ၢ်ဝဲဒၣ်ထံကီၢ်တဘ့ၣ်လၢအလဲၤထီၣ်လဲၤထီၣ်ဝဲဒၣ်အါမးလၢ technology တပၤမ့ၢ်နီၤ. ဒီးအဝဲပိာ်ထွဲထီၣ်ဝဲဒၣ် Silicon Valley နီၤ. ဒီး Silicon Valley န့ၣ် မ့ၢ်မနုၤလဲၣ်နီၤ. Silicon Valley န့ၣ်နီၤ အကဲဝဲဒၣ် ဝ့ၢ်လၢအအိၣ်ဝဲဒၣ်လၢကီၢ်အမဲရကၤ California State လၢမ့ၢ်ဝဲဒၣ် technology အဝ့ၢ်နီၤ, ဘၣ်ဃးဝဲဒၣ်လၢဒ်သိး technology company သ့ၣ်မတၤသ့ၣ်နီၤ အိၣ်ဖှိၣ်ဝဲဒၣ်လၢတၢ်လီၢ်ဖဲန့ၣ်နီၤ. အဃိသတးန့ၣ် Silicon Valley န့ၣ်နီၤ မ့ၢ်ဝဲဒၣ်ဝ့ၢ်တဖျၢၣ်လၢနီၤ အဒုးလဲၤတရံးဝဲဒၣ်ပတၢ်အိၣ်မူဒ်လဲၣ်နီၤ, ပဆဲးကျၢလိာ်သးဒ်လဲၣ်, ပ shopping ဒ်လဲၣ်နီၤ. ဘၣ်မနုၤဃိလဲၣ်နီၤ ခဲခါဆၢကတီၢ်ခဲအံၤန့ၣ်နီၤ အဝဲန့ၣ် ပတဆဲးကျၢလိာ်သးထဲလီၤလၢ Facebook လၢၤဘၣ်, ထဲလီၤလၢ phone လၢၤဘၣ်နီၤ. ပဆဲးကျၢလိာ်သးလၢ Facebook နီၤ, ပဆဲးကျၢလိာ်သးလၢအဝဲန့ၣ် Instagram နီၤ, ပဆဲးကျၢလိာ်သးလၢ Google သ့ၣ်နီၤ, လၢအဝဲန့ၣ် email သ့ၣ်နီၤ, အိၣ်ဝဲဒၣ်ကလုာ်ကလုာ်တကးဒံးဘၣ်နီၤ. ပတၢ်အိၣ်မူအိၣ်ဂဲၤအကျဲနာ်က့ lifestyle မ့ၢ်နီၤ ဆီတလဲ လၢအပူၤကွံာ်န့ၣ် ပလဲၤပှ့ၤတၢ်န့ၣ် ပလဲၤလၢ ဆိုင် ပူၤမ့ၢ်ဧါနီၤ. ဘၣ်ဆၣ်ဒီးခဲအံၤန့ၣ် တလိၣ်နလဲၤ ဆိုင် ပူၤဘၣ်နီၤ, Black Friday သ့ၣ်နီၤ, အဝဲန့ၣ် တလိၣ်နလဲၤလၢပှၤဒီဒူၣ်ဒီထၢအကျါဘၣ်နီၤ, နနုာ်လီၤ shopping ဆိဝဲဒၣ်လၢအဝဲန့ၣ် website သ့ၣ်သ့လီၤနီၤ, နုာ်လီၤ shopping ဆိဝဲဒၣ်လၢအဝဲန့ၣ် Amazon သ့ၣ်နီၤ, ဒီးလၢအဝဲန့ၣ်တၢ်ဖိတၢ်လံၤတခါခါန့ၣ် အဝဲသ့ၣ် online website အိၣ်နီၤ, ဒ်သိးအဒိ ယကဲဝဲဒၣ် ယအိၣ်ဝဲဒၣ်ဒီး Best Buy membership နီၤ, ဒီးအဝဲဟ့ၣ်ဆိဝဲဒၣ်နၤ အဝဲ order ဆိဝဲဒၣ်နၤ Black Friday လၢနဂီၢ်မ့ၢ်နီၤ, တနွံဧါခံနွံဧါနီၤ. အဃိသတးန့ၣ် တချုးဒ်လၢ Black Friday တုၤဒံးဘၣ်န့ၣ်နီၤ န shopping ဆိဝဲဒၣ် Black Friday နီၤ, မ့ၢ်ဝံၤန့ၣ်နီၤ အဝဲန့ၣ် အဝဲသ့ၣ် ship န့ၢ်နၤနီၤ. အဃိသတးန့ၣ်နီၤ technology န့ၣ်နီၤ ဆီတလဲဝဲဒၣ် ပတၢ်အိၣ်မူမ့ၢ်နီၤ, ပတၢ်အိၣ်မူနီၤ. ဒီးလၢအကျါန့ၣ်နီၤ ထံကီၢ်လၢအလဲၤထီၣ်လဲၤထီၣ်အကျါန့ၣ်နီၤ တရူးကီၢ်ပၣ်စ့ၢ်ကီးနီၤ, တရူးကီၢ်န့ၣ် အဝဲရၤလီၤဝဲဒၣ်စိကမီၤလၢဟီၣ်ခိၣ်ချၢန့ၣ်နီၤ လၢ ကျိၣ်စ့တပၤမ့ၢ်ဂ့ၤနီၤ, အဝဲဘျၢလီၤဝဲဒၣ်ကျိၣ်စ့လၢထံဂုၤကီၢ်ဂၤနီၤ, ဒ်သိးပယီၤကီၢ် Brazil လၢအဝဲန့ၣ် Egypt နီၤ, ကီၢ်အဲၤကူပတူးလၢ Africa ထံကီၢ်သ့ၣ်တဖၣ်နီၤ တရူးဘျၢလီၤစ့အါမးနီၤ. ဒီးမုၢ်ကျိၤဝဲၤကွာ်တပၤနီၤ တရူးန့ၣ် အခိၣ်နူာ်ဖျဲးနီၤ, ဘၣ်မနုၤဃိလဲၣ်နီၤ, နမ့ၢ်ကွၢ်ဒၣ်ကီၢ်အမဲရကၤန့ၣ်မ့ၢ်နီၤ ဘၣ်ဃးဝဲဒၣ်လၢ တၢ်နၢ်ပၢၢ်ဝဲဒၣ်ကလုာ်ဂၤတၢ်ဆဲးတၢ်လၤန့ၣ် အိၣ်ဝဲဒၣ်လၢတရူးကီၢ်အလီၢ်ခံနီၤ. ဒီးနကမၤဒၣ်မုၢ်ကျိၤဝဲၤကွာ်န့ၣ်နီၤ နကဘၣ်နၢ်ပၢၢ်ဝဲဒၣ်ကလုာ်ဂၤတၢ်ဆဲးတၢ်လၤမ့ၢ်နီၤ. ဘၣ်မနုၤဃိလဲၣ်နီၤ, နမ့ၢ်နၢ်ပၢၢ်ဝဲဒၣ်ကလုာ်ဂၤတၢ်ဆဲးတၢ်လၤန့ၣ်နီၤ နကထုးထီၣ်ဒၣ် product မ့ၢ်ဂ့ၤ တၢ်တခါခါလၢအဝဲန့ၣ် ကလုာ်ဝဲန့ၣ် ကသူအဂီၤ ကဘၣ်ဘျိးဘၣ်ဒါဒီးတၢ်ဆဲးတၢ်လၤနီၤ. အဒိနကွၢ်ဝဲဒၣ်တရူးကီၢ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ တစးဝဲဒၣ် Muslim ဘၣ်နီၤ, အဒုးအိၣ်ထီၣ်ဝဲဒၣ် Muslim concentration camp အဒၢးနုာ်ဃီၤဝဲဒၣ် Muslim သ့ၣ်အိၣ်, ဘၣ်ဆၣ်ဒီးနီၤ တရူး company ထုးထီၣ်ဝဲဒၣ် Muslim တၢ်ကူတၢ်ကၤနီၤ, ထုးထီၣ်ဝဲဒၣ် ခိၣ်ဖျီၣ်လၢ Muslim ပိာ်မုၣ်သ့ၣ်မတၤသ့ၣ် အဝဲန့ၣ် ဖျီၣ်ဝဲ hijab တၢ်ဒ်န့ၣ်နီၤ, မ့ၢ်ဝံၤန့ၣ်နီၤ အဝဲန့ၣ် အဝဲသ့ၣ် ထုးထီၣ်စ့ၢ်ကီးဝဲဒၣ် မတၤဒ်လဲၣ် တၢ်နၢမူသ့ၣ်မတၤသ့ၣ်နီၤ လၢ Muslim သ့ၣ်တဖၣ်သူဝဲနီၤ အဟ့ၣ်တၢ်ဒိနီၤ. အဃိသတးန့ၣ်မ့ၢ်နီၤ အဝဲသ့ၣ်နၢ်ပၢၢ်ဝဲဒၣ်မ့ၢ်နီၤ ပှၤတဒူၣ်အံၤန့ၣ်နီၤ ကူတၢ်ကၤတၢ်ဒ်လဲၣ်ဒီး ယဘၣ်ထုးထီၣ်ဝဲဒၣ် တၢ်ပီးတၢ်လီဒ်လဲၣ် ဒ်သိးယဆါန့ၢ်အီၤဒီး ယမၠးကန့ၢ်အဂီၢ်ဒီး အဂၤတမံၤန့ၣ် နကွၢ်စၢ်ဝဲကီၢ်အမဲရကၤန့ၣ်နီၤ အဝဲသ့ၣ်ထုးထီၣ်တၢ်ပီးတၢ်လီန့ၣ် အပှ့ၤဒိၣ်မး အပတီၢ်ထီမးနီၤ အပတီၢ်ထီမး ဒီးနမ့ၢ်ထိၣ်သတြီၤဒီးတရူးဒီးအမဲရကၤန့ၣ်နီၤ တရူးအဈေးကွက်မ့ၢ်နီၤ တရူးအ market န့ၣ် လဲၤဒိၣ်န့ၢ်ဒံးဝဲဒၣ်ကီၢ်အမဲရကၤ ဘၣ်မနုၤဃိလဲၣ်နီၤ တရူးသ့ၣ်န့ၣ်နီၤ အဝဲသ့ၣ် ကဘၣ်ဝဲန့ၣ် ကဘၣ်ပတဲတၢ်လဲၣ် မၤလဲၢ်ထီၣ်ဝဲဒၣ်နီၤ တၢ်ဆါတၢ်ပှ့ၤအဝဲန့ၣ် အလီၢ်ကဝီၤဒ်လဲၣ်န့ၣ် သ့ၣ်ညါဝဲမ့ၢ်နီၤ. အဒိ နမ့ၢ်ကွၢ်ဝဲဒၣ်လၢကီၢ်လၤသူကီၢ်န့ၣ်နီၤ ကီၢ်လၤသူကီၢ်န့ၣ် ပှၤကိးဂၤဒဲးဃၣ်ဃၣ်န့ၣ် အိၣ်ဒီးသိလ့ၣ်မ့ၢ်နီၤ လၢယလဲၤဟးတၢ်လီၢ်န့ၣ် ဒီးအဝဲသ့ၣ်ပှ့ၤဝဲဒၣ်သိလ့ၣ်လၢဖဲလဲၣ် ပှ့ၤဝဲဒၣ်သိလ့ၣ်လၢအဝဲန့ၣ် တရူးတ့တဖၣ်နီၤ. ဒီးတရူးတ့ဝဲဒၣ်သိလ့ၣ်တဖၣ်န့ၣ်နီၤ ကလီၤလိၣ်ဝဲဒၣ်လၢကီၢ်အမဲရကၤစ့ dollar န့ၣ်နီၤ ကန့ၢ်ဒံးယဲၢ်မၢသ့ၣ်ဒံးနီၤ. ဒီးအဝဲန့ၣ်သိလ့ၣ်အသီကဲဆိလီၤ. ဒီးနကတဲဒၣ် ကီၢ်အမဲရကၤတၢ်ဖိတၢ်လံၤဂ့ၤပသးလီ ကီၢ်အမဲရကၤတၢ်ဖိတၢ်လံၤလီၤ. ဘၣ်ဆၣ်ဒီးကီၢ်အမဲရကၤတၢ်ဖိတၢ်လံၤဝဲအံၤန့ၣ်နီၤ အပှ့ၤဒိၣ်ဒိၣ်မး ကါသီတခိၣ်န့ၣ်နီၤ ကအိၣ်ဝဲဒၣ်အစှၤကတၢၢ်န့ၣ်မ့ၢ်နီၤ 200,000 စုဖီခိၣ်နီၤ 200,000 စုဖီခိၣ် လၢစ့ dollar. အဃိသတးန့ၣ် ထံကီၢ်တဘ့ၣ်လၢအတၢ်ဟဲနုာ်စှၤနီၤ တနံၤတနံၤန့ၣ် အတၢ်ဟဲနုာ်အိၣ်လီၤလၢအ dollar ဖိလီၤန့ၣ်နီၤ ကပှ့ၤဝဲဒၣ်ကါဒ်ကန့ၢ်အဂီၢ်န့ၣ်တညီဘၣ်. အဃိသတးန့ၣ် တရူးန့ၣ်သ့ၣ်ညါဝဲဒၣ်နီၤ ပှၤဒ်တဖၣ်န့ၣ် ယဘၣ်တ့န့ၢ်အီၤကါဒ်လဲၣ်နီၤ. အဃိသတး အဝဲသ့ၣ်တ့ဝဲဒၣ်သိလ့ၣ်လၢအပှ့ၤဘၣ်နီၤ တၢ်ပီးတၢ်လီလၢအပှ့ၤဘၣ်. အဃိသတးန့ၣ် ဆါဒၣ်လၢထံကီၢ်ဒ်သိးကီၢ်ပယီၤ ယိၤကီၢ်န့ၣ် အကါလဲၤထီၣ်လဲၤထီဒိၣ်ကဲး အါတက့ၢ် အဒိဝဲဒၣ်လၢအဝဲ Japan အကါသ့ၣ်မတၤသ့ၣ်နီၤ. နာ်က့ တရူးန့ၣ် ဆါန့ၢ်ဝဲဒၣ် ဒ်သိးကီၢ်လၤသူကီၢ်သ့ၣ် ကီၢ်ပယီၤသ့ၣ် Vietnam သ့ၣ် ဒီး Cambodia ထံကီၢ်လၢအဖှီၣ်လီၤတစဲးနီၤ အဝဲသ့ၣ်သူဝဲဒၣ်တရူးတၢ်ဖိတၢ်လံၤလဲၣ်လဲၣ်နီၤ. အဃိသတးန့ၣ် တရူးအဈေးကွက်လဲၤတကါဒံးဘၣ်နီၤ. ခဲအံၤန့ၣ် တရူးန့ၣ်နီၤ အဆါဝဲဒၣ်တၢ်ဖိတၢ်လံၤန့ၣ် တုၤဝဲဒၣ်လၢမုၢ်ထီၣ်တၢ်ခၢၣ်သးနီၤ. ဒီးအဝဲန့ၣ် တမ့ၢ်ထဲလီၤလၢတၢ်ဖိတၢ်လံၤလၢပှၤသူလၢဟံၣ်ဃီသ့ၣ်တဖၣ် သိလ့ၣ်တဖၣ် ဆါစ့ၢ်ကီးဝဲဒၣ် တၢ်စုကဝဲၤသ့ၣ်မတၤသ့ၣ်နီၤ လၢအပှ့ၤဘၣ်ဒိန့ၢ်ဒံးဝဲဒၣ် ကီၢ်အမဲရကၤတၢ်စုကဝဲၤ ဘၣ်ဆၣ်ဒီးအမၤတၢ်န့ၣ် ဘူးဒ်သိးကီၢ်အမဲရကၤတၢ်စုကဝဲၤမ့ၢ်နီၤ. ဒီးအဂၤတမံၤန့ၣ်နီၤ အဝဲသ့ၣ်အဈေးကွက်န့ၣ်မ့ၢ်နီၤ မၤလဲၤထီၣ်ဝဲဒၣ်တုၤလၢအဝဲန့ၣ် South America မ့ၢ်နီၤ ကီၢ်အမဲရကၤကလံၤထံးနီၤ ဒီးလၢအဝဲန့ၣ် ကီၢ်မိၢ်ပှၢ် Africa ပူၤနီၤ. အဃိသတးန့ၣ် တမ့ၢ်ထဲလီၤလၢတၢ်ပီးတၢ်လီတဖၣ် ခဲအံၤန့ၣ် တရူးကီၢ်န့ၣ် ဘၣ်ဃးလၢ technology တဖၣ်နာ်က့နီၤ အဝဲပိာ်ထွဲထီၣ်ဒၣ် Silicon Valley အခံနီၤ. အဒိကတၢၢ်ခဲခဲအံၤန့ၣ်နီၤ သုအိၣ်လၢအမဲရကၤပူၤန့ၣ် သုသူဝဲဒၣ်အဝဲန့ၣ် တရူး တၢ်ဖိတၢ်လံၤပှဲၤဂၤလဲၣ်. သုသူဝဲဒၣ်တရူးအဝဲန့ၣ် အ social media အိၣ်ပှဲၤဂၤလဲၣ်. သုသူဝဲဒၣ် WeChat ဧါ, သုသူဝဲဒၣ်အဝဲန့ၣ် camera လၢ အဝဲန့ၣ် အကဲဒၣ် B612 ဧါ, beauty cam ဧါနီၤ, သုမ့ၢ်ကဲပှၤပိာ်မုၣ်န့ၣ် သုကသ့ၣ်ညါလီၤနီၤ. ဘျီဒ်န့ၣ် TikTok နီၤ, အဝဲန့ၣ် သုမ့ၢ်ကဲပှၤလၢအသးပှၢ် သုမ့ၢ်သ့ၣ်ညါ TikTok ဘၣ်န့ၣ် သံကွၢ်သုဖိန့ၣ် ပှၤလၢပှၤဖိသၣ်လၢအတသ့ၣ်ညါ TikTok ဘၣ်န့ၣ် တအိၣ်နီတဂၤဘၣ်. အဃိသတးန့ၣ် TikTok န့ၣ် ကဲဝဲဒၣ်တရူးအ social media တခါနီၤ. ဒီးအဝဲသ့ၣ်န့ၣ်နီၤ ခဲအံၤန့ၣ်နီၤ တဲဝဲဒၣ်လၢ တၢ်ကစီၣ်ဖဲအံၤန့ၣ်နီၤ တဲဝဲဒၣ်လၢ ကီၢ်မုၢ်နုာ်ထံကီၢ်သ့ၣ်တဖၣ်န့ၣ် အဝဲသ့ၣ်ကွၢ်လိက့ၤဝဲဒၣ်တရူးကီၢ်အဝဲန့ၣ် အ technology အဝဲသ့ၣ်သူဝဲဒၣ်ဒ်လဲၣ်. တဲဒၣ်တရူးကီၢ်သ့ၣ်န့ၣ်နီၤ အဝဲသ့ၣ်ထုးထီၣ်ဝဲဒၣ်ဒ်သိး app နီၤ application တခါန့ၣ်နီၤ နသူဝဲဒၣ်တၢ်သ့အကလုာ်ကလုာ် နသူဝဲဒၣ် camera န့ၣ် နမၤဒၣ် shopping န့ၣ် နဆှၢဝဲဒၣ်စ့န့ၣ်နီၤ နဒိတၢ်ဂီၤ နတီထီၣ်ဧါနီၤ နကြော်ငြာတၢ် နဆါတၢ်ပှ့ၤတၢ် မၤဝဲဒၣ် app တခါန့ၣ်နီၤ နသူတၢ်သ့န့ၣ်အကလုာ်ကလုာ်. အဃိသတးန့ၣ် လၢအပူၤကွံာ်န့ၣ်နီၤ Facebook န့ၣ် အါတက့ၢ်အိၣ်လီၤပှၤတီထီၣ်တၢ်ဂီၤ ပှၤ share တၢ်ဂ့ၢ်တၢ်ကျိၤသ့ၣ်မတၤသ့ၣ်နီၤ. ဘျီဒ်န့ၣ် ပှၤကိးလိာ်သးနာ်က့ ပှၤကိးလၢ Facebook လီၤ. ဘၣ်ဆၣ်ဒီးလၢခံန့ၣ် က့ၤဒုးထီၣ်ဝဲဒၣ် Messenger ဘျီဒ်န့ၣ် Facebook အဝဲန့ၣ် Marketplace နီၤ ပှၤဆါလၢ Facebook ဒီးထၢနုာ်အါထီၣ်ဝဲဒၣ် ကြော်ငြာမ့ၢ်ဂ့ၤနီၤ တၢ်သ့ၣ်တဖၣ်သ့ၣ်. ဒီးဒ်န့ၣ်အသိးနီၤ Facebook န့ၣ် အဝဲသ့ၣ်ကွၢ်ဝဲဒၣ်လၢနီၤ ဒ်သိး နသကိးသ့ၣ်မတၤသ့ၣ်အဖီခိၣ်န့ၣ် အဝဲကြော်ငြာန့ၢ်နၤနတၢ် မ့ၢ်ထံၣ်ဝဲဒၣ်လၢနသကိး နမၤဝဲဒၣ်နသကိးလၢပှၤဒ်ဒ်န့ၣ်နီၤ ဒ်သိးပှၤမူဒါအမတၤ အဝဲကြော်ငြာန့ၢ်ပှၤမူဒါတၢ်ဖိတၢ်လံၤအမတၤသ့ၣ်. ဘၣ်ဆၣ်ဒီးတဲဒၣ် TikTok န့ၣ်နီၤ အိၣ်လၢ Facebook အမဲာ်ညါတက့ၢ် အဝဲသ့ၣ် ထၢနုာ်လၢကြော်ငြာန့ၣ်မ့ၢ်နီၤ တမ့ၢ်ဝဲဒၣ် တၢ်လၢနသကိးစဲးဝံစါဘၣ်. အဝဲသ့ၣ်နီၤ ထၢဝဲဒၣ်တၢ်ကစီၣ်လၢတၢ်လၢနစဲးဝံစါမ့ၢ်နီၤ. အဃိသတးန့ၣ် နသူဝဲဒၣ်ဒ်သိး app သ့ၣ်မတၤသ့ၣ်န့ၣ်နီၤ အဝဲန့ၣ်မၤန့ၢ်ဝဲဒၣ်နဂ့ၢ်နကျိၤဒီဒူၣ်နီၤ. နကတ့ထီၣ် app န့ၣ် ကသံကွၢ်နသးနံၣ်မ့ၢ်ဧါနီၤ နအိၣ်တၢ်လီၢ်တၢ်ကျဲမ့ၢ်ဧါနီၤ. ဒ်န့ၣ်အသိး အဝဲသ့ၣ်ကဃ့နၤ access လၢန phone ပူၤမ့ၢ်ဧါနီၤ န camera နတၢ်ဂီၤသ့ၣ်မတၤသ့ၣ်. အဃိသတးန့ၣ် အဝဲသ့ၣ် သ့ၣ်ညါဝဲလီၤနီၤ. နမ့ၢ်ပှၤဒ်လဲၣ်တဂၤလဲၣ်န့ၣ် အဝဲသ့ၣ်ညါဝဲနီၤ. ဒ်သိးအဒိ နကဲဝဲဒၣ် နသူဝဲဒၣ် Facebook နီၤ နသူဝဲဒၣ်အဝဲန့ၣ် sorry, TikTok နီၤ, နသူဝဲဒၣ် TikTok ဒီးအါတက့ၢ်န့ၣ်နီၤ, နတီထီၣ်ဝဲဒၣ်တၢ်ကူတၢ်ကၤတၢ်ဂီၤဧါနီၤ, ဒ်န့ၣ်သ့ၣ်မတၤသ့ၣ်နီၤ fashion အဝဲကပျးန့ၢ်နၤ ကြော်ငြာ ဘၣ်ဃးလၢတၢ်ကူတၢ်ကၤသ့ၣ်မတၤသ့ၣ်လဲၣ်လဲၣ်, ဘၣ်မနုၤဃိလဲၣ် အဝဲသ့ၣ်ဖးဝဲဒၣ်နခိၣ်နူာ်ဘၣ်, နကြိုက်ဝဲဒၣ်တၢ်ကူတၢ်ကၤမ့ၢ် နမ့ၢ် order ဝဲဒၣ် coffee သ့ၣ်မတၤသ့ၣ် အဝဲသ့ၣ် ကြော်ငြာ နၤ coffee သ့ၣ်မတၤသ့ၣ်ဒီယုၢ်မ့ၢ်နီၤ. အဃိသတးန့ၣ်နီၤ တဘျီတခီၣ်န့ၣ်မ့ၢ်နီၤ လီၤပျံၤနီၤ technology တခါအံၤ နမ့ၢ်ကွၢ်နီၤ, ဘၣ်ဘျီခီန့ၣ်နီၤ အဝဲန့ၣ် ယဃုဝဲဒၣ်ဒ်သိး အဝဲန့ၣ် coffee သ့ၣ်မတၤသ့ၣ်နီၤ, ညီနုၢ်န့ၣ် ယပှ့ၤ coffee လၢ online ဘၣ်မနုၤဃိလဲၣ် ယခီၣ်ဒ့ဆံနီၤ, ယဃုပှ့ၤ coffee ကီဒီး ယပှ့ၤဝဲဒၣ်လၢ online coffee သ့ၣ်မတၤသ့ၣ်နီၤ. မ့ၢ်ဝံၤန့ၣ် ကယဲၢ်အဝဲန့ၣ် တၢ်လၢယသူနီၤ Google သ့ၣ်ဧါ YouTube သ့ၣ်ဧါ Facebook သ့ၣ် အဝဲ ကြော်ငြာ န့ၢ်ယၤ coffee လဲၣ်လဲၣ်နီၤ. အဃိသတးန့ၣ် မ့ၢ်ပှၤဒ်န့ၣ် အသ့ၣ်ညါကလဲၣ်နီၤ, ယဃု coffee အသ့ၣ်ညါကလဲၣ်နီၤ. အဃိသတးန့ၣ် တဘျီတခီၣ်လီၤပျံၤနီၤ. ဘၣ်ဆၣ်ဒီးနီၤ ခဲခဲအံၤန့ၣ် ပတဲဘၣ်ဃးဝဲဒၣ်လၢ တရူးကီၢ်န့ၣ်နီၤ တဲဝဲဒၣ်လၢအဝဲသ့ၣ်ထုးထီၣ်ဝဲဒၣ်ဒ်သိး app application သ့ၣ်အိၣ်အါမးနီၤ, ဒီးအဝဲသ့ၣ်န့ၣ်နီၤ ထုးထီၣ်ဝဲန့ၣ်နီၤ သ့ၣ်ညါဝဲဒၣ် ထံကီၢ်ဖဲလဲၣ်တဘ့ၣ်န့ၣ် အဝဲသ့ၣ်ကဘၣ်အဝဲန့ၣ်ထုးထီၣ်န့ၢ်ဒၣ် app နီၤ ဒ်သိး application ဒ်လဲၣ်တကလုာ်လဲၣ်နီၤ. အဒိဒ်သိး TikTok န့ၣ်နီၤ လၢတရူးကီၢ်န့ၣ် အဝဲသ့ၣ်တသူဝဲဒၣ် TikTok ဘၣ်နီၤ, အသူဝဲဒၣ်အဝဲန့ၣ် တရူးအ TikTok လၢအမံၤလီၤဆီတစဲး ဒီးအလီၤဆီဒိၣ်န့ၢ်ဒံး TikTok လၢပသူတစဲး, ဘၣ်ဆၣ်ဒီးနီၤ အဝဲန့ၣ်ဘၣ်တၢ်ထုးထီၣ်လၢတရူး company တဖျၢၣ်ဃီလီၤ. အိၣ်ဒၣ်လီၤလၢသ့ၣ်ညါဝဲဒၣ်လၢပှၤတရူးဖိတၢ်ဆဲးတၢ်လၤလီၤဆီတစဲး ဒီးတရူးကီၢ်တၢ်ဘျၢလီၤဆီတစဲး, အဃိသတးန့ၣ် ဘၣ်မၤန့ၢ်အီၤအဝဲန့ၣ် app လၢအလီၤဆီတစဲး, ဒီးကိးမုၢ်နံၤန့ၣ်နီၤ တၢ်ဆဲးတၢ်လၤလီၤဆီ ဒီးမၤန့ၢ်ဝဲဒၣ် app လၢအလီၤဆီနီၤ. အဃိသတးန့ၣ် TikTok န့ၣ် ပှၤသူဝဲဒၣ်တလါတလါန့ၣ် အိၣ်ဝဲဒၣ် 691 ကွဲၢ်ညါနီၤ, အဝဲန့ၣ်တရူးအ company နီၤ, တလါတလါန့ၣ် ပှၤသူတၢ်န့ၣ် အိၣ်ဝဲဒၣ် 691 ကွဲၢ်နီၤ. ဒီးပှၤလၢကီၢ်အမဲရကၤပူၤန့ၣ် သူဝဲဒၣ် TikTok န့ၣ် အိၣ်ဝဲဒၣ်အကကွဲၢ် 100, ဒီးပှၤလၢအဝဲန့ၣ် ကီၢ်ယူရပၤန့ၣ် အသူဝဲဒၣ် TikTok န့ၣ် အိၣ်စ့ၢ်ကီးဝဲဒၣ်အကကွဲၢ် 100 နီၤ. ဒီးတယံာ်ဘၣ်ထံကီၢ်ဒ်သိးအမ့ၢ်ဝဲဒၣ်ဒ်သိး ကီၢ်လၤသူကီၢ်သ့ၣ်မတၤသ့ၣ်န့ၣ်နီၤ အဝဲသ့ၣ်ပံးဝဲဒၣ် တရူးအ app သ့ၣ်တဘျုးခါညါနီၤ. ဘၣ်ဆၣ်ဒီးတရူးအီၤဒ်န့ၣ်နီၤ တရူးအီၤဒ်န့ၣ်နီၤ အဲၣ်ဒိးဝဲဒၣ်လၢ app တခါအံၤန့ၣ် ရၤလီၤသးလၢဟီၣ်ခိၣ်ဒီဘ့ၣ်ဒီး အဝဲသ့ၣ်တဲဝဲဒၣ်မ့ၢ်နီၤ ပမၤတၢ်ဝဲအံၤန့ၣ်နီၤ လၢ customer အဂီၢ်မ့ၢ်နီၤ တဘၣ်ဃးဝဲဒၣ်လၢထံရူၢ်ကီၢ်သဲးဘၣ်မ့ၢ်နီၤ. နမ့ၢ်ကွၢ်န့ၣ် လၢအပူၤကွံာ်စှၤလါန့ၣ်နီၤ ကီၢ်ခိၣ် Donald Trump ကျဲးစၢးပတုာ်စ့ၢ်ကီးဝဲဒၣ် TikTok နီၤ, တဲဝဲဒၣ်လၢ TikTok ဟံးန့ၢ်ဝဲဒၣ်အမဲရကၤဖိတၢ်ဂ့ၢ်တၢ်ကျိၤဒီး ဆှၢဝဲဒၣ်လၢတရူးပဒိၣ်သ့ၣ်အအိၣ်မ့ၢ်နီၤ. ဘၣ်ဆၣ်ဒီး TikTok ဒ်န့ၣ်နီၤ အဝဲသ့ၣ်ဂ့ၢ်လိာ်ဝဲဒၣ် တဲဝဲဒၣ်မ့ၢ်နီၤ ပတမၤဒ်န့ၣ်ဘၣ်မ့ၢ်နီၤ. ကယဲၢ်ပှၤလၢအသူတၢ်နီၤ user လၢအိၣ်လၢအမဲရကၤသ့ၣ်တဖၣ်တၢ်ဂ့ၢ်တၢ်ကျိၤန့ၣ် အဝဲသ့ၣ် save ဃာ်ဝဲဒၣ်လၢအဝဲန့ၣ် Malaysia လၢအဝဲသ့ၣ် ပတဲတၢ်လဲၣ် အဝဲၤလီၢ်ခိၣ်သ့ၣ်တၢ်လီၢ်ဖဲန့ၣ်. ဘၣ်ဆၣ်ဒီးကီၢ်ခိၣ် Donald Trump ဒ်န့ၣ်နီၤ တဲဝဲဒၣ်လၢ အမဲရကၤမ့ၢ်တန့ၢ်ဘၣ် control ဒ်န့ၣ် အဝဲကပံးကွံာ် TikTok အဃိသတးန့ၣ်မ့ၢ်နီၤ အမဲရကၤ company ပှ့ၤဝဲဒၣ် TikTok တဝးမ့ၢ်နီၤ. အဃိသတးန့ၣ် ကယဲၢ်အမဲရကၤဖိလၢအသူဝဲဒၣ် TikTok ဆၢန့ၣ် အဂ့ၢ်အကျိၤသ့ၣ်မ့ၢ်နီၤ. ဘၣ်မနုၤဃိလဲၣ် နမ့ၢ်သူ app တခါန့ၣ် ပှၤသ့ၣ်ညါနဂ့ၢ်နကျိၤဒီဒူၣ်နီၤ. နသးနံၣ်ပှၤသ့ၣ်ညါ, နကဲအမုၣ်ခွါပှၤသ့ၣ်ညါ, နကဲကလုာ်မနုၤလဲၣ်ပှၤသ့ၣ်ညါ, နကဲမနုၤလဲၣ်ပှၤသ့ၣ်ညါနီၤ. ပှၤသ့ၣ်ညါတုၤဒၣ်လဲာ်လၢနဒၢဧါ နလီၤဖးဒဲး နတၢ်အဲၣ်တီဧါ မနုၤသ့ၣ်ခဲလၢာ်နီၤ. အဃိသတးန့ၣ် ဘၣ်ဃးဝဲဒၣ်လၢ နအိၣ်လၢတၢ်လီၢ်ဖဲလဲၣ်ဖဲလဲၣ်သ့ၣ် အဝဲသ့ၣ်သ့ၣ်ညါလီၤနီၤ. ဘၣ်မနုၤဃိလဲၣ် နမ့ၢ်သူ app န့ၣ် အဝဲ signal ဝဲဒၣ် location နီၤ. အဝဲသံကွၢ်နၤလီၤမ့ၢ်ဧါနီၤ. နအဲၣ်ဒိးဝဲဒၣ်လၢအဝဲန့ၣ် app တခါအံၤနီၤ သ့ၣ်ညါန location ဧါနီၤ. နဟ့ၣ်ဝဲဒၣ်တၢ်ပျဲလၢအဝဲန့ၣ် camera ကသူန camera မနုၤမတၤသ့ၣ် နမ့ၢ်တဟ့ၣ်ဒီး နသူတသ့ ဒီးနကဘၣ်ဟ့ၣ်လီၤမ့ၢ်ဧါ. အဃိသတးန့ၣ် အဝဲသ့ၣ်အတၢ်ဂ့ၢ်တၢ်ကျိၤလၢအသ့ၣ်ညါန့ၣ် အိၣ်ဒီဒူၣ်. အဃိသတးန့ၣ် ဘၣ်ဃးလၢ technology ဒ်န့ၣ်နီၤ တဲဒၣ်လၢပှၤသးပှၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ပျံၤဝဲဒၣ်တစဲးနီၤ. မ့မ့ၢ်ပှၤသးစၢ်အီၤဒ်န့ၣ် တမ့ၢ်ထဲန့ၣ်ဘၣ်နီၤ တပျံၤကဲဆိဘၣ်ဒီး အဝဲသ့ၣ်သူဝဲလီၤ. ဒီးတဲဒၣ်နီၤ လၢဆူမဲာ်ညါအနံၣ် 30 န့ၣ်မ့ၢ်နီၤ တရူးကီၢ်န့ၣ်နီၤ အတၢ်ဒိၣ်စိဝဲဒၣ်လၢအဝဲန့ၣ် technology မ့ၢ်နီၤ ကအါထီၣ်ဒီးကဆီတလဲဝဲဒၣ်ဟီၣ်ခိၣ်ချၢပှၤသူဝဲဒၣ်ဒ်သိး technology သ့ၣ်နီၤ ဘၣ်ဃးဝဲဒၣ်လၢ application သ့ၣ် social media သ့ၣ်နီၤ ဒ်လဲၣ်ဒ်လဲၣ်အဂ့ၢ်န့ၣ်လီၤ. အဃိသတးန့ၣ် လၢတရူးကီၢ်န့ၣ် အဝဲသ့ၣ်သူဝဲဒၣ် Douyin နီၤ အဝဲသ့ၣ် အကဲဝဲဒၣ်တရူးကီၢ်အ TikTok နီၤ ကိးဝဲဒၣ်လၢ Douyin မ့မ့ၢ်ဝဲဒၣ်လၢ ကီၢ်အမဲရကၤမ့ၢ်ဂ့ၤ ကီၢ်မုၢ်နုာ်မ့ၢ်ဂ့ၤ ဒီးထံဂုၤကီၢ်ဂၤန့ၣ် အဝဲသ့ၣ် ကိးဝဲဒၣ်လၢ TikTok မ့ၢ်နီၤ. အဃိသတးန့ၣ်နီၤ ပအိၣ်လၢအမဲရကၤနာ်က့သ့ၣ် ပအိၣ်လၢ Australia လၢ Canada လၢအဝဲန့ၣ် ကီၢ်ယူရပၤနာ်က့နီၤ ဒီးတၢ်တသ့ၣ်ညါအပူၤန့ၣ်နီၤ နကသူဘၣ်ဝဲဒၣ်တရူးအဝဲန့ၣ် ပတဲတၢ်လဲၣ် technology နီၤ ဘၣ်ဃးလၢ application နီၤ social media သ့ၣ်တဘျုးခါမ့ၢ်နီၤ. အဃိသတးန့ၣ် ပာ်ဖျါထီၣ်ဝဲဒၣ်တရူးကီၢ်န့ၣ်မ့ၢ်နီၤ တရူးကီၢ်န့ၣ် တအိၣ်တ့ၢ်လၢပှၤလီၢ်ခံနီတဘျီဘၣ် မ့ၢ်ဘၣ်တဲန့ၣ်မ့ၢ်နီၤ လၢ technology တပၤ လၢမုၢ်ကျိၤဝဲၤကွာ်တပၤ လၢတၢ်ကူၣ်ဘၣ်ကူၣ်သ့တပၤနီၤ ဒီး တရူးကီၢ်အမိၢ်ပှၢ်န့ၣ် မ့ၢ်စ့ၢ်ကီးထံကီၢ်ဖးဒိၣ်တဘ့ၣ်ဒီး အဝဲသ့ၣ်အတၢ်ဆဲးတၢ်လၤန့ၣ် အိၣ်သူၣ်လီၤသးလၢအနံၣ်လၢအကထိသ့ၣ်တဖၣ်မ့ၢ်နီၤ အဃိသတးန့ၣ် ဒ်ကီၢ်မုၢ်နုာ်လဲၤထီၣ်လဲၤထီအသိး အဝဲသ့ၣ်စ့ၢ်ကီးနီၤ ကျဲးစၢးမၤဝဲဒၣ်လဲၤထီၣ်လဲၤထီမ့ၢ်နီၤ ဒီးတမ့ၢ်ထဲလီၤလၢတရူးကီၢ်မိၢ်ပှၢ်ဘၣ်နီၤ ခဲအံၤန့ၣ် ကီၢ်မိၢ်ပှၢ် Asia ထံကီၢ်တဘျုးဘ့ၣ်လၢအဝဲန့ၣ် တၢ် technology လဲၤထီၣ်လဲၤထီန့ၣ် အိၣ်ဝဲဒၣ်အါမး ပာ်ဃုာ်စ့ၢ်ကီးဝဲဒၣ် South Korea မ့ၢ်နီၤ ကလံၤထံး Korea ဒီးအဝဲန့ၣ် Japan နီၤ Japan န့ၣ် technology လဲၤထီၣ်လဲၤထီက့ၤ ဘၣ်ဆၣ်ဒီးပတထံၣ်ဝဲဒၣ်လၢ ပတဲတၢ်လဲၣ် application သ့ၣ်မတၤသ့ၣ် အါထဲသိးတရူးကီၢ်ဘၣ်နီၤ တရူးကီၢ်န့ၣ် အဝဲသ့ၣ်ဘျၢလီၤဝဲဒၣ်စ့အါမးနီၤ ပဒိၣ်နီၤ ဘျၢလီၤဝဲဒၣ်စ့အါမး ဒ်သိးတရူးအ technology ကလဲၤထီၣ်လဲၤထီအဂီၢ် အဝဲသ့ၣ်ပိာ်လီၤန့ၢ်ဝဲဒၣ်အကျဲမ့ၢ်နီၤ အဃိသတးန့ၣ် လၢကီၢ်လၤသူကီၢ်နာ်က့နီၤ technology လဲၤထီၣ်လဲၤထီက့ၤမ့ၢ်နီၤ ကီၢ်လၤသူကီၢ်နီၤ ထံကီၢ်ခါဆူညါလၢအဝဲန့ၣ် လၢ technology တပၤနီၤ ကလဲၤလၢခါဆူညါန့ၣ်နီၤ တရူးကီၢ် Korea ကီၢ် Japan နီၤ ဘျီဒ်န့ၣ် ကီၢ်လၤသူကီၢ် ယဲၢ်ထီၣ်မုၢ်ကၢၢ်လံဧါနီၤ ဒီးမ့မ့ၢ်ဝဲဒၣ်လၢဒ်သိးကီၢ်အမဲရကၤသ့ၣ်နီၤ ကီၢ်မုၢ်နုာ်တပၤသ့ၣ်အီၤဒ်န့ၣ် အဝဲသ့ၣ်လဲၤထီၣ်လဲၤထီအါမးလံမ့ၢ်နီၤ ဘၣ်ဆၣ်ဒီးနီၤ အဝဲသ့ၣ်ဟံးန့ၢ်ဝဲဒၣ်တၢ်ဒိလၢတရူးကီၢ်မ့ၢ်နီၤ တရူးကီၢ်န့ၣ် အဝဲသ့ၣ်သ့ၣ်ညါဝဲဒၣ်နီၤ ထံကီၢ်တဘ့ၣ်တဘ့ၣ်အတၢ်ဆဲးတၢ်လၤတၢ်လီၤဆီန့ၣ်နီၤ ကဘၣ်အဝဲန့ၣ် အိးထီၣ်ဝဲဒၣ် မုၢ်ကျိၤဝဲၤကွာ်အကျဲလၢအဖိးမံလိာ်သးဒီးထံကီၢ်ဝဲန့ၣ် အတၢ်ဆဲးတၢ်လၤဒ်လဲၣ်ဒ်လဲၣ်န့ၣ်နီၤ အဝဲသ့ၣ်သ့ၣ်ညါဝဲနီၤ အဃိသတးန့ၣ် အဝဲန့ၣ်မ့ၢ်ဝဲဒၣ် technology တၢ်ကစီၣ်ဘၣ်ဃးဝဲဒၣ်လၢအဝဲန့ၣ်တရူးကီၢ်အဂ့ၢ်အကျိၤန့ၣ်လီၤ. Okay တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ တဘၣ်သးပ့ၤနီၣ် subscribe တဂ့ၤ ဟ့ၣ် thumbs up ဒီးကွဲးလီၤဝဲဒၣ် comment န့ၣ်တက့ၢ်နီၤ ဒီးပကလဲၤဝဲဒၣ်တၢ်ကစီၣ်လၢခံကတၢၢ်တခါနီၤ ဘၣ်ဃးဝဲဒၣ်လၢ indigenous people အဂ့ၢ်မ့ၢ်နီၤ ပှၤထူလံၤဖိလၢကီၢ်အမဲရကၤအဂ့ၢ် ဒီးအဝဲသ့ၣ်အတၢ်ထံၣ်ဝဲဒၣ် Thanksgiving န့ၣ် အဝဲသ့ၣ်တၢ်ထံၣ်အိၣ်ဒ်လဲၣ်အဂ့ၢ်မ့ၢ်နီၤ အဃိသတးန့ၣ်နီၤ မ့ၢ်ဝဲဒၣ် တၢ်စံၣ်စိၤ တၢ်ဘၣ်ထွဲအရ့ဒိၣ်အဃိန့ၣ် အိၣ်ခိးဒိကနၣ်စ့ၢ်ကီးတက့ၢ်နီၤ တၢ်ဘျုးကိးဂၤဒဲး.